နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ အဝဲဒၣ်တချုးလၢယကလဲၤလၢတၢ်ကစီၣ်တစဲးပြဲးစဲးပြဲးပြဲးနီၤ ယက update ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီး ယတဲဖဲမၢဝီၤနီၤ ကဘီယူၤထံ Titan တဘ့ၣ်န့ၣ်နီၤ ပှၤအိၣ်ဃုာ်လၢအပူၤအိၣ်ထဲ ပှၤဒိၣ်ကျိၣ်ဒိၣ်စ့ ပှၤတထ့လဲၣ်လဲၣ်လီၤ. လၢတဘ့ၣ်ဃီလၢအလီၤမၢ်န့ၣ်နီၤ ပှၤလူၤဃုအီၤန့ၣ် တနံၤညါအံၤသီတနံၤကျၢၤ တနံၤညါခီန့ၣ်မၤသးယတချုးဘၣ် ယလူၤတၢ်ကစီၣ်တချုးဘၣ် ဘၣ်ဆၣ်ဒီးယလူၤဖးက့ၤလၢန့ၣ်တစဲးလၢအံၤတစဲးန့ၣ်ဒီး သ့ၣ်ညါဘၣ်က့ၤလၢ အဝဲဒၣ်ကဘီယူၤထံ မံၤလၢ Titan လၢပှၤအိၣ်လၢအပူၤတဘ့ၣ် ဒ်သိးဒီးအသုဝဲသ့ၣ်တဖၣ်န့ၣ် ကယူၤလီၤဃုကွၢ်အလဲၤကွၢ်ကီဒီးဝဲဒၣ် Titanic နီၤ အကဘီလၢအလီၤစုၣ်အနံၣ် 100 တဘ့ၣ်န့ၣ် ဘၣ်ဆၣ်နာ်က့ဒီး ယကတဲသ့ၣ်နီၣ်ထီၣ်က့ၤဒီပုၢ်ဒီဝဲၢ်တစဲး လဲၤယူၤလီၤဝဲတတုၤလၢ Titanic အိၣ်ဒံးဒီးအတၢ်န့ၣ် ပကတၢၢ်န့ၣ်လၢကျဲဒီး အခီပညီန့ၣ်ဒီး အစဲးပံာ်ဧါ မ့ၢ်အဟးဂီၤမ့ၢ်ကလဲၣ်သ့ၣ်ညါဘၣ်. အဃိသတးန့ၣ် အဝဲဒၣ် ပှၤဆဲးကျိးလီၤက့ၤသးဒီးအသုဝဲသ့ၣ်တဖၣ်တန့ၢ်လၢၤဘၣ်. ဒီးယိၤတၢ်ကစီၣ်ကွဲးဝဲဒၣ် အ oxygen န့ၣ် ကယၢက့ၤဝဲဒၣ်ဖဲတၢ်တနံၤညါအံၤ မုၢ်ဃ့ၢ်လီၤ 5 နၣ်ရံၣ်န့ၣ်လီၤ. အအံၤခီန့ၣ်ဒီး မုၢ်နၤခီနၣ်ရံၣ် 11 ခီဘျဲၣ်လံ. အဃိသတးဒီးန့ၣ်ဒီး တုၤလၢဆၢကတီၢ်ခဲခဲအံၤန့ၣ်ဒီး အဝဲဒၣ်တၢ်ကစီၣ် update လၢပှၤဃုအသုဝဲသ့ၣ်တဖၣ်တဘၣ်ဒံးဘၣ်နီၤ. မ့မ့ၢ်ဘၣ်ဖုး အဝဲဒၣ်အကလံၤမ့ၢ်လၢာ်ဒ်သိးဒီးပှၤတယာ်ကွၢ်ဝဲဒၣ်နီၤ ကလၢာ်ဝဲဒၣ်လၢယိၤကီၢ်အနီၣ်ထိၣ်တနံၤညါအံၤ မုၢ်ဃ့ၢ်လီၤ 5 နၣ်ရံၣ်န့ၣ် ခဲခါအံၤဒုး 6, 7, 8, 9, 10 နီၤ တလၢာ်ဝဲဒၣ် 5 နၣ်ရံၣ်တခီလံ. အဃိသတးဒီးန့ၣ်ဒုး တုၤမ့ၢ်လၢပှၤဃုတဘၣ်ဘၣ် မ့မ့ၢ်ဒ်သိးဒီးနီၣ်ထိၣ်လၢဘၣ်တၢ်ပာ်ပနီၣ်ဃာ်လၢ အဝဲဒၣ် Titan နီၤ အကဘီယူၤထံတဘ့ၣ်အပူၤနီၤ oxygen မ့ၢ်တုၤဝဲဒၣ်လၢ မုၢ်ဃ့ၢ်လီၤ 5 နၣ်ရံၣ်လၢယိၤကီၢ်လၢတၢ်တနံၤညါန့ၣ်ဒုး တၢ်တလၢာ်န့ၢ်အီၤ 5 နၣ်ရံၣ်တခီလံ. အဃိသတးဒီးန့ၣ်ဒီး ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ်ဒုး တၢ်မုၢ်လၢ်တအိၣ်လၢၤဘၣ်. နီၤ ကလံၤမ့ၢ်လၢာ်ဘၣ်ဖုးသၢပျၢၤဒ်သိးဒီး တၢ်ပာ်ပနီၣ်ဃာ်ဝဲဒၣ်အသိးန့ၣ်ဒုး အဝဲအံၤကမ့ၢ်ဝဲဒၣ် တၢ်ကစီၣ်နီၤ လၢလီၤသူၣ်အုးသးကးက့ၤဝဲဒၣ်နီၤ လၢအဝဲဒၣ် အဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ယဲဒၣ်နာ်က့န့ၣ် ယတချုးဘၣ်သနာ်က့ ယအိးထီၣ်ကွၢ်ယ phone မးမးလီၤနီၤ ယ update မးမးလီၤ. ပှၤလူၤဃုစၢၤလဲၤလူၤနီၤ ကယဲၢ်မ့ၢ်ဟီၣ်ခိၣ်ဖိအတၢ်သ့တၢ်ဘၣ်အိၣ်န့ၣ် ကဘီထံလၢအယူၤတၢ်အယီၤသ့ၣ်တဖၣ်န့ၣ် တဲဝဲဒၣ် ဂုာ်ကျဲးစၢးမၤစၢၤတပှၢ်ပှၢ် လူၤဃုတပှၢ်ပှၢ်နီၤ ဃုတဘၣ်ဘၣ် ဃုတဘၣ်ဘၣ်. အဃိသတးဒီးန့ၣ်ဒီး တၢ်ဃုတဘၣ်ဒီးမၤဘၣ်နီၤ အကဘီထံတဘ့ၣ်န့ၣ်ဒုး တၢ်တမ့ၢ်လၢကဘီထံဒိၣ်ဘၣ် ဒ်သိးဒီးယတဲပၠးသုန့ၣ် အဃိသတးဒီးန့ၣ်ဒီး ယဆိပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤဒုးဘၣ်ဒီး တၢ်မုၢ်လၢ်တအိၣ်လၢၤဘၣ်. ဘၣ်မနုၤအဃိသတးလဲၣ် ပှၤလၢအသ့အဘၣ်ကတၢၢ်န့ၣ် တဲဝဲဒၣ်တၢ်မုၢ်လၢ်အိၣ်ဒၣ်တၢ်ထဲ 1% လီၤ. အဃိသတးန့ၣ်ဒီး 99% န့ၣ် တၢ်မုၢ်လၢ်တအိၣ်ဘၣ်. အဃိသတးန့ၣ် မ့ၢ်တဲတၢ်ကတိၤလၢဒုးကတဲဝဲဒၣ်လၢသံလီၤ ကကန့ၣ်မး. အဃိသတးဒီးန့ၣ်ဒီး ဟဲ update က့ၤဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲဒၣ် Titan ကဘီယူၤထံလၢအိၣ်ဒီးသထ့လၢအပူၤလၢကလဲၤကွၢ်ကီဒီး Titanic အကဘီဖးဒိၣ်တဘ့ၣ်န့ၣ် ဘၣ်တၢ်ဃုဝဲဒၣ်တဘၣ်ဒံးဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ update ဂုၤက့ၤ ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ကဲ အဝဲဒၣ်လဲၤကဒါက့ၤတၢ်ကစီၣ်ဖုၣ်ကိာ် လၢအဂၤတခါကဒီး တနံၤညါအံၤန့ၣ်ဒီး ယဟံးန့ၢ်ကဒီးဝဲဒၣ်တၢ်ကစီၣ်ဖုၣ်ကိာ် ယကတဲပၠးဝံၤညီတမူတကိးသ့ၣ်တဖၣ်လၢယထးခိၣ်လီၤ. AEC Asian News ကွဲးလီၤဝဲဒၣ်တၢ်ကစီၣ်တခါဖဲတၢ်တနံၤညါအံၤစ့ၢ်ကီးလီၤ. ဖဲ 22 6 2023 အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဒ်အံၤ တဲဝဲဒၣ်လၢယိၤအတီဆီဒီ တၢ်လၢတီဆီဒီန့ၣ် ယိၤကိးဒၣ်လၢ ตำรวจตระเวนชายแดน ကဲဝဲဒၣ်ပၢၤကီၢ်လၢအံးထွဲကွၢ်ထွဲ ဆှၣ်ဝဲဒၣ်ထံဆၢကီၢ်ဆၢသ့ၣ်တဖၣ် နီၣ်ဂံၢ် 3 4 6 ဖီၣ်ဝဲဒၣ် ပှၤခဲလၢာ်န့ၣ် မ့ၢ်ယဲၢ်ဂၤမ့ၢ်ဃုဂၤလဲၣ် ဖီၣ်ဝဲဒၣ်ဝံၤဘျီန့ၣ်ဒီး ကဲဝဲဒၣ်ပှၤကီၢ်ပယီၤ ဒီးပှၤ Vietnam သ့ၣ်တဖၣ်တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး သ့ၣ်ညါဘၣ်က့ၤဝဲဒၣ်လၢခံန့ၣ်ဒီး တဲဝဲဒၣ်ပှၤလၢအဆှၢတၢ်ဃီန့ၣ်ဒီး ကဲဝဲဒၣ်ပှၤပယီၤဖိ ဟဲဆှၢဝဲဒၣ်ပှၤ Vietnam သ့ၣ်တဖၣ်န့ၣ် ဟဲခိးနုာ်ဃီၤဝဲဒၣ်လၢယိၤကီၢ် ခီဖျိလၢပှၤ Vietnam သ့ၣ်တဖၣ်န့ၣ် လဲၤမၤတၢ်လၢ online လၢ casino အပူၤ လၢ မြဝတီ တၢ်တခိၣ်တၢ်တခိၣ်န့ၣ် ဖဲလဲၣ်တီၤလဲၣ်ဒုးတပာ်ဖျါဝဲဒၣ်ဘၣ်. အဃိသတးန့ၣ်ဒီး အဝဲ ယဆိကမိၣ်သး Vietnam သ့ၣ်တဖၣ်န့ၣ် ဘၣ်ဒီးတၢ်ဘၣ်အီၤဘျဲးထီၣ်လံ အိၣ်ဝဲဒၣ်အတၢ်ဆင်တပြေဘၣ် ကီၢ်အကလဲၣ်ဒုးတဲတဘၣ်ဘၣ် အဃိသတးန့ၣ်ဒီး ငါဝဲဒၣ်ပယီၤတဂၤန့ၣ် Vietnam ငါပယီၤ မၢဟဲဆှၢဟုၣ်အီၤလၢယိၤကီၢ်တထံၣ် တဲဝဲဒၣ်ဒ်န့ၣ် တုၤမ့ၢ်လၢအဝဲဒၣ် အိၣ်စ့ၢ်ကီးဒီးကါလၢအလဲၤအိၣ်တၢ်တဘ့ၣ်နီၤ ကဲဝဲဒၣ် Toyota van အလွဲ ဝါတဘ့ၣ်နီၤ အဝဲန့ၣ်ပၢၤကီၢ်န့ၣ် သ့ၣ်ညါဆိပာ်စၢၤဝဲဒၣ်လံ လၢအဝဲ van တဘ့ၣ်အံၤန့ၣ် တီဟုၣ်ပှၤလၢအဟဲနုာ်လီၤစံၣ်ထီၣ်ကမၣ်တၢ်သိၣ်တၢ်သီထီဘိလီၤ. အဃိသတးဒီး လူၤပိာ်ဝဲဒၣ် ကါ van တဘ့ၣ်အခံဝံၤဘျီန့ၣ်ဒီး လၢခံထံၣ်ဘၣ်ဝဲဒၣ် လၢ van အပူၤန့ၣ် ပာ်ဝဲဒၣ်ပှၤပိာ်ခွါယဲၢ်ဂၤ ပိာ်မုၣ်တဂၤနီၤ ကဲဝဲဒၣ်ပှၤ Vietnam ဒီးပှၤကီၢ်ပယီၤဖိတဂၤ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်အီၣ်ပှၤ Vietnam န့ၣ် ယဲၢ်ဂၤခီနီၤ ယဲၢ်ဂၤလၢာ်လီၤ. အပိာ်ခွါတဂၤဒုးကမ့ၢ်ပှၤကီၢ်ပယီၤဖိလီၤ. အဃိသတးဒီးန့ၣ်ဒီး သံကွၢ်သံဒိးဝဲဒၣ်ဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်လၢပှၤ Vietnam သ့ၣ်တဖၣ်ဒ်သိးယတဲမုၢ်ကီၢ်န့ၣ် လဲၤမၤဟုၣ်ဝဲဒၣ်တၢ်လၢ casino ယဆိကမိၣ်ဒၣ်တၢ်န့ၣ် အဆင်တပြေလၢၤဘၣ် အဃိသတးဒီးအဝဲ ဟဲက့ၤဝဲဒၣ် ဒီးတုၤမ့ၢ်လၢဘၣ်တၢ် သံကွၢ်သမံသမိးအဘျီန့ၣ် ပှၤကီၢ်ပယီၤဖိတဂၤန့ၣ် အၢၣ်လီၤဝဲဒၣ်လၢတဲဝဲ ပှၤ Vietnam တၢ်ဟ့ၣ်သးတဂၤဃုပီၢ်လၢစ့ယိၤနီၤ မၢသးဟဲဆှၢအီၤ ဖဲတၢ်လီၢ်အဝဲအံၤ တုၤမ့ၢ်လၢပၢၤကီၢ် သံကွၢ်သံဒိးအတၢ်အုၣ်သးမနုၤမတၤဘျီန့ၣ်ဒီး တထံၣ်ဝဲဒၣ်အဝံသးစူၤ လၢပှၤကီၢ်ပယီၤဂၤဒီးတၢ်အုၣ်သးတအိၣ်ဘၣ်. မ့မ့ၢ်လၢပှၤ Vietnam သ့ၣ်တဖၣ်န့ၣ် အတၢ်အုၣ်သးဒုးအိၣ်စဲဃဲး ဘၣ်ဆၣ်သနာ်က့ဒီး တဲဝဲဒၣ်လၢ အတၢ်န့ၣ်အိၣ်ဝဲဒၣ်တလၢမုၢ်နံၤမုၢ်သီနီၤ overstay အဃိသတးဒီးန့ၣ် နအိၣ်တလၢမုၢ်နံၤမုၢ်သီဒီး ဘၣ်တၢ်ဖီၣ်ဝဲဒၣ်နၤန့ၣ် အဃိသတးဒီးပှၤ Vietnam သ့ၣ်တဖၣ်ဒီးပှၤပယီၤဖိတဂၤဒီး ဘၣ်တၢ်ကွဲထီၣ်ဝဲဒၣ်အီၤလၢတီဆီဒီ အရူ ဝံၤဘျီန့ၣ်ဒီး အဝဲဘၣ်တၢ်လိာ်ဘၢလိာ်ကွီၢ်အီၤ မ့ၢ်အတၢ်ကမၣ်ဖိအိၣ်ပှဲၤထံၣ်လဲၣ်ဒုးတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ လၢအကဲထီၣ်ဝဲဒၣ်အသးလၢဝ့ၢ်မဲဆီးကပိာ်ကပၤလီၤ. Vietnam ငါပယီၤ လၢကဟဲဆှၢက့ၤအသုဝဲသ့ၣ်တဖၣ်လၢယိၤကီၢ် ဒ်သိးဒီးပှၤ Vietnam ဖိသ့ၣ်တဖၣ်န့ၣ် ကက့ၤကဒါက့ၤလၢအကစၢ်ဟံၣ်ကစၢ်ဃီကစၢ်ဒၢးကစၢ်လီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိ ခံခါတခါ ကဲလဲၤကဒါက့ၤလၢသၢခါတခါ, သၢခါတခါန့ၣ် ယဟံးန့ၢ်ဝဲဒၣ်လၢ နဲအနၢ် ကွဲးလီၤဝဲဒၣ်ဖဲတၢ်တနံၤညါစ့ၢ်ကီးလီၤ. တဲဝဲဒၣ်လၢဖဲ 22 6 2023 အတၢ်ကစီၣ်ခိၣ်တီန့ၣ်ဒီး အဝဲကွဲးဝဲဒၣ်ဒ်အံၤ တဲဝဲ ทหารพม่า กองกำลังกะเหรี่ยงขย่า ตรงข้ามช่องทางห้วยต้นนุ่น ห้วยต้นนุ่น ขุนยวม ปะทะกันหนัก တဲဝဲဒၣ်တနံၤညါအံၤန့ၣ် အဝဲပယီၤ ဒီးကရံၣ်နံၣ်အသုး လၢအလိၤလိာ်သးဒီးယိၤအသဝီ ဖဲကိးဝဲဒၣ် ห้วยต้นนุ่น လၢขุนยวม အတၢ်ပၢန့ၣ် ပယီၤဒီးကရံၣ်နံၣ်ခးလိာ်သးနးဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ် တၢ်ဆၢကတီၢ်ဖဲမုၢ်ဃ့ၢ်လီၤ 1 နၣ်ရံၣ် 47 ပနံး ဖဲတၢ်တနံၤညါအံၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ခိၣ်တီဖးလး တဲဝဲဒၣ်ပယီၤအသုးကလၢၤခီၣ်ချ့သုး 43 ဝး အိၣ်ဝဲဒၣ်တၢ်လီၢ်န့ၣ်လၢ ดอยน้ำพอง တဲဝဲ လိၤလိာ်သးဒီးယိၤအဟံၣ်န့ၣ် บ้านต้นนุ่น လၢขุนยวม အတၢ်ပၢခံခီခံကပၤလၢာ်န့ၣ် တဲဝဲဒၣ်ခးလီၤဝဲဒၣ်အသး နးနးကျံၤကျံၤ ခးလီၤဝဲဒၣ်အသးဒီး KA အသုး အဃိသတးဒီးန့ၣ်ဒီး ကျိသ့ၣ်တဖၣ်န့ၣ် သီၣ်ဝဲဒၣ် ဆးဆ့ဒ့ၣ်တုၤဝဲဒၣ်လၢယိၤကီၢ် မ့မ့ၢ်လၢပှၤစံၣ်တၢ်ဒုးသ့ၣ်တဖၣ်န့ၣ် ဟဲဃ့ၢ်နုာ်ဃီၤအါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ကဲ လဲၤကဒါက့ၤလၢတၢ်ကစီၣ်အက့ၢ်အလဲၣ်. တၢ်ကစီၣ်န့ၣ် တဲဝဲဒၣ်ဖဲ 22 6 2023 ဖဲဂီၤခီ 5 နၣ်ရံၣ်မုၢ်ဝါထီၣ် သံၣ်သူထီၣ်ကယီကယီန့ၣ် ပှၤသဝီဖိ ဝံသးစူၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်လီၢ်တၢ်ကျဲန့ၣ်ဒီး တဲဝဲဒၣ်လၢသဝီ บ้านห้วยนา ตำบลแม่งาว ขุนยวม แม่ฮ่องสอน အတၢ်ပၢန့ၣ် နၢ်ဟူဝဲဒၣ်ကျိသီၣ် လၢအဝဲဒၣ်ကရံၣ်နံၣ်ကီၢ်တကပၤန့ၣ် လိၤလီၤဝဲဒၣ်သးဒီးတၢ်လီၢ်န့ၣ် ကိးဝဲဒၣ်လၢ ห้วยต้นนุ่น ကျိန့ၣ်သီၣ်ဝဲဒၣ်စးထီၣ်ဝဲဒၣ်လၢဂီၤခီ 5 နၣ်ရံၣ် တုၤဝဲဒၣ်လၢ 7 နၣ်ရံၣ် ဝံၤဘျီန့ၣ်ဒီး ကျိသ့ၣ်တဖၣ်န့ၣ် သီၣ်လီၤကယးဝဲဒၣ်န့ၣ်လီၤ. 5 6 7 တၢ်ဆၢကတီၢ် 2 နၣ်ရံၣ် ခးလီၤဝဲဒၣ်သး တၢ်ဆၢကတီၢ်ယံာ်ဝဲဒၣ် 2 နၣ်ရံၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်အဝဲဒၣ်လၢယိၤ ပၢပြးတၢ်ဘံၣ်တၢ်ဘၢတကပၤန့ၣ် ပာ်ဖျါထီၣ်ဝဲဒၣ် တၢ်ခးလီၤသးအလီၢ်န့ၣ် ကဲထီၣ်ဝဲဒၣ်အသးဖဲပယီၤသုးကလၢၤ ခီၣ်ချ့သုး 43 ဝး လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ် ပယီၤသုးကလၢၤနီၤ အိၣ်ဝဲဒၣ် သုးကလၢၤနီၣ်ဂံၢ် 43 ဝး အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ထံၣ်ကၠိဝဲဒၣ်ကရံၣ်နံၤအသုး KA Karenni Army အဝဲကရံၣ်နံၤသုးသ့ၣ်တဖၣ်န့ၣ်ဒီး ဟဲဟူးဂဲၤဘူးထီၣ်ဝဲဒၣ်ဒီး ပယီၤသုးကလၢၤအတၢ်လီၢ် အဃိသတးန့ၣ်ဒီး တဲဝဲဒၣ်လၢတၢ်ပျံၤတၢ်ဖုးအပူၤက့လီၤ. ဃ့ဝဲဒၣ်လၢအတကိးလၢအိၣ်လၢကစၢၢ်ဒီခိၣ်လၢအဂုၤအဂၤသ့ၣ်တဖၣ်န့ၣ် မၢခးလီၤစၢၤအီၤကျိဖးဒိၣ် ဒီးတၢ်လီၢ်တခွ့ၣ်တခီၣ်လၢအထံၣ်ဝဲဒၣ် ကရံၣ်နံၤအသုးသ့ၣ်တဖၣ်အိၣ်တၢ်အလီၢ်တဲဝဲဒၣ်ဒ်န့ၣ် ခးလီၤဝဲဒၣ်ကျိန့ၣ် ကျူကျူကျူကလးကီၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ခးလီၤဝဲဒၣ်ကျိ, ခးလီၤစုထံးဝဲဒၣ်ဒ်သိးဒီး ပှၤသုတဟဲမၤဘူးအီၤတဂ့ၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ် တဲဝဲဒၣ်ဖဲ 21 သီဖဲမဟါတနံၤန့ၣ် အဝဲထံၣ်စ့ၢ်ကီးဝဲဒၣ်လၢ ပယီၤ အကဘီဒုးသုး လၢအဝဲ ဟူးဂဲၤဝဲဒၣ်လၢကရံၣ်နံၤအကီၢ်တကပၤန့ၣ်ဒီး ဟဲခးလီၤဝဲဒၣ်တၢ် လၢကရံၣ်နံၤကီၢ်န့ၣ် ခံဘျီ, တၢ်လီၢ်န့ၣ် ကိးဝဲဒၣ် ดอยน้ำพอง လိၤလိာ်သးဒီးဖဲတၢ်လီၢ်လၢတၢ်ကဲထီၣ်သးအလီၢ်န့ၣ်လီၤ. ကၠီၤကၠိလိာ်သးဒီးယိၤကီၢ်န့ၣ် ကဘၣ်ဝဲဒၣ်အကံလိ 10 မ့မ့ၢ်လၢတၢ်ဘၣ်ယိၣ်ဘၣ်ဘှီလၢယိၤကီၢ်တကပၤဒုးတအိၣ်ဘၣ်တဲဝဲဒၣ်ဒ်န့ၣ်, ဒီးလၢအကတၢၢ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, ပှၤလၢအစံၣ်တၢ်ဒုးသ့ၣ်တဖၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ဟဲအိၣ်ဝဲဒၣ်လၢ တၢ်အိၣ်ဘှံးအိၣ်သါ တၢ်အိၣ်ကဒုအလီၢ်ဖဲမဟါတနံၤ တၢ်မၤနီၣ်မၤဃါန့ၣ် ခဲလၢာ်န့ၣ်ဒီးလၢတၢ်လီၢ်ခံတီၤ, တိခိၣ်တတီၤန့ၣ်လၢ เสาหิน ခဲလၢာ်န့ၣ် အါထီၣ်ကဒီးဝဲဒၣ် 46 ဂၤ, ကဲဝဲဒၣ်ပှၤနီၣ်ဂံၢ်န့ၣ် 3256 ဂၤ, မ့မ့ၢ်လၢသဝီအဂၤတတီၤကိးဝဲဒၣ်ဖးခဲန့ၣ် အါထီၣ်ကဒီးဝဲဒၣ် 71 ဂၤ, ကဲဝဲဒၣ် 815 ဂၤ, အဃိသတးဒီးန့ၣ်ဒီး ပာ်ဖှိၣ်တၢ်လီၢ်ခံတီၤန့ၣ် ကရံၣ်နံၤ ပှၤဃ့တၢ်ဒုးသ့ၣ်တဖၣ်ဟဲစံၣ်ဃီၤဝဲဒၣ်အဂၤ 4071 ဂၤ, 4071 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ်, မ့မ့ၢ်လၢအဝဲ ပယီၤသုးခီၣ်ချ့သုးကလၢၤ 43 ဝး တၢ်ခးလိာ်သးဒီးကရံၣ်နံၤတခါန့ၣ် ဒုးတၢ်ကစီၣ်ဒုးတကွဲးဝဲဒၣ် အါလၢကဲၣ်ဆိးဘၣ်, ကွဲးဝဲဒၣ်လၢထံၣ်ဝဲဒၣ်လၢကရံၣ်နံၤသုး ဟူးဂဲၤဘူးဒီးအသုဝဲသ့ၣ်တဖၣ်အသုးကလၢၤန့ၣ် ဒီးအသုဝဲသ့ၣ်တဖၣ်န့ၣ် ခးကၠိလီၤဝဲဒၣ်လၢကျိဖးဒိၣ်ဒ်န့ၣ်လီၤ. မ့မ့ၢ်တၢ်ဒုးတၢ်ယၤန့ၣ် မၤသးဒ်လဲၣ်, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးခီန့ၣ်ဒုး တၢ်ကစီၣ်တပာ်ဖျါဝဲဒၣ်ဘၣ်န့ၣ်လီၤ. အဝဲအံၤန့ၣ်ဒီးလၢကရံၣ်နံၤကီၢ်တကပၤ တၢ်ဒုးတၢ်ယၤ အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်သၢခါ လၢတဲပၠးဂုာ် တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်လၢမုၢ်တနၤညါအံၤ တၢခါ တိခိၣ်တခါန့ၣ် အဝဲဒၣ် Titan အကဘီယူၤထံတဘ့ၣ်န့ၣ် ဘၣ်တၢ်ဃုအီၤတဘၣ်ဒံးဘၣ်, ဒီး oxygen န့ၣ် လၢာ်ဝဲဒၣ်လၢယိၤကီၢ်မုၢ်ဃ့ၢ်လီၤ 5 နၣ်ရံၣ်အပူၤကွံာ် 5 နၣ်ရံၣ်ဘျဲၣ်ဃၣ်ဃၣ်လံန့ၣ်လီၤ. ခံခါတခါန့ၣ်ဒီး အဝဲဒၣ်ပှၤ Vietnam ငါဝဲဒၣ်ပှၤပယီၤ လၢကဟဲဆှၢခီဃီၤလၢယိၤကီၢ် ဘၣ်ဆၣ်သနာ်က့ဒီးလၢခံ ဘၣ်တၢ်ဖီၣ်အီၤချုးခဲလၢာ်န့ၣ်လီၤ. ဝံၤဘျီသၢခါအကတၢၢ်တခါန့ၣ်ဒီး ကရံၣ်နံၤ အဝဲဒၣ်တၢ်ဒုး ကဲထီၣ်ဝဲဒၣ်ဒီးပယီၤ ပှၤဃ့တၢ်ဒုးသ့ၣ်တဖၣ်န့ၣ် အနီၣ်ဂံၢ်ကကါအံၤ 4000 ဘျဲၣ်လံန့ၣ်လီၤ. ပာ်ဖျါဒုးသ့ၣ်ညါတၢ်မူတကိးသ့ၣ်တဖၣ်တထဲအံၤလီၤ. တၢ်ဘျုး.